ကွၢ်ခီလီၤဒံးဝဲန့ၣ် မုၣ်ကနီၤဖိန့ၣ် ခုဒံးခုဒံးဘၣ်, တနၤန့ၣ်ဝဲ, တလီၢ်န့ၣ် တဲဝဲန့ၣ် အတၢ်ခိၣ်န့ၣ် ကဟ့ၣ်လီၤယၤ, တတဲာ်ဒ်အသးဘျုးအကစၢ်ကဟုဝဲန့ၣ်, နကွၢ်ယၤမ့ၢ်ဂ့ၤန့ၣ် ကဟဲအိၣ်ဒီးနၤ, ဟဲအိၣ်ဃီဧါ, အတမူတကိးဒ်အကွၢ်ယၤဂ့ၤပှၤတဲလီၤ. နံၤလၢအဂ့ၤနီၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, တဂီၤညါအံၤဃီ တနံၤညါအံၤဃီဒီး တၢ်လဲၤအိၣ်တစဲးဖိ, ဘၣ်မနုၤလၢတၢ်လဲၤအိၣ်တစဲးဖိလဲၣ်န့ၣ်, ယမ့ၢ်တဂဲၤထၢၣ်ဒံးဘၣ်န့ၣ် အဝဲဒၣ် မုၣ်ကနီၤပှၢ်အိၣ်တဂၤ လၢသရၣ်ဒဲနံၤလဲၤတ့န့ၢ်ဘၣ်ဝဲအဒၢး, ဒီးသရၣ်မုၣ်လါစ့ဖီလဲၤမၤစၢၤဘၣ်ဝဲအတၢ်အီၣ်, ယဆိကမိၣ်ကမ့ၢ်လၢမဟိတနံၣ်, လၢမဟိ, မဟိတနံၣ်, တနံၣ်ဧါတနံၣ်ဘျဲၣ်လံဧါနီၤ, အဃိန့ၣ် ပတဲယလဲၣ်နီၤ ပှၤလၢအမၤတသ့အီၣ်တအိၣ်စ့ၢ်ကီးဘၣ်, ပှၤကညီလၢအလိၣ်ဝံကးနါတဂၤစ့ၢ်ကီး, အဝဲပၢၢ်ထီၣ်ဝဲဂီၤနီၢ်ကုလၢယမံတဂဲၤထၢၣ်ဒံးဘၣ်န့ၣ်, ဟဲဃ့ဝဲယၤဒၣ်တၢ်မၤစၢၤ လၢတၢ်အီၣ်တၢ်အီဘုဘ့ၣ်ဘုသးသ့ၣ်တဖၣ်, ဒီးယမံတဘျဲဒီး ယတဲအီၤလၢ က့ၤဘၣ်စၢၤ, လၢဖိဧၢ က့ၤဘၣ်စၢၤ, ခီတုၤလၢမူခိၣ်စူၤယီၤထီၣ်တစဲးဖိန့ၣ် ယကလဲၤဟးလၢနအိၣ်ဒီး ကွၢ်လၢတၢ်လၢအအိၣ်ဒီးယၤသ့ၣ်တဖၣ်န့ၣ်ဒီး ယတသ့ဖဲသ့မး, ဝံၤဘျီဒီးပတဲလီၢ်ကဒါသးဒီးပဖှဲးစံလၢဝဲဒၣ် YouTube channel လၢ Dino အဖိခုအ channel န့ၣ်နီၤ, တသ့ဖဲသ့ပမၤသကိးတဂၤတမံၤတဂၤတမံၤ, အဃိသတးန့ၣ် ကလဲၤဒုးန့ၢ်ဒီပုၢ်ဝဲၢ်သ့ၣ်တဖၣ်လၢပကလဲၤယၤဒီးကၠီဘီခံဂၤလီၤနီၤ, မ့ၢ်ကၠီကျိၣ်ဃီဒီးအဝဲတချုးဘၣ်, အမၤတပ့ၢ်ဒံးဘၣ် တဟူးထီၣ်ဒံးဘၣ်, အဝဲဝံလီၤကဒါဒီးလံ, ဒီးယသံကွၢ်ဒီးအဝဲ တမၤလၢတၢ်အီၣ်တၢ်အီလၢၤဘၣ်ဒီး ကကိညၢ်ထီၣ်ဝဲတစဲး ကယီကယီ မ့ၢ်အီၣ်မ့ၤအီကသံၣ်, အီၣ်ဝဲဒၣ်တယီတံ တယီတံဒီးဝဲဒၣ် ပတဲလၢကွဲကၠီနီၤ, ခဲခဲန့ၣ် ယၤဒီးကၠီဘီကလဲၤထီၣ်လၢမဲာ်လးမူခံ, နီၤ ကလဲၤတီဘူၣ်သးတဂၤတထၢၣ်နီၤ ဟးထီၣ်လီၤနီၤအံၤ, ကၠီဘီခိးလၢန့ၣ်လံ, ကၠီဘီဃီဒီး ကမၤစၢၤဝဲဆီဒံၣ်တကး, မ့ၢ်ယၤန့ၣ် အဝဲဒၣ် ဘူၣ်သးတတဲ, ဘူၣ်သးတထၢၣ်ဒီး အဝဲဒၣ်သိခံကိ, ကၠီဘီဃီ ပလဲၤခံဂၤလီၤနီၤ လၢ Dino အဖိခုအ channel အခၢၣ်စးမး ပတဲမၤယါန့ၣ်နီၤ, ကစးထီၣ်ဖဲဟံၣ်ခီၣ်ထံး, တၢ်ခါန့ၣ်ကျၢၤဧါန့ၣ် ကၠီဘီ, သိန့ၣ် လီၤတဲာ်အီၤ, လီၤတဲာ်ဘၣ်နီၤ, ယတၢ်ယတဘံစၢၤဘၣ် ယဆိကမိၣ်လၢ အဝဲဒၣ်ကကျၢၤဝဲကစီဒီ ပလဲၤမ့ၢ်တုၤလၢ ပတဲယၤလဲၣ် ပဝဲၢ်မုၣ်တဂၤအိၣ်န့ၣ် လိၤဘၣ်လၢဝဲၢ်လၢမုၢ်ဂၤလံ တၢ်ပှၤတမီၢ်မိၢ်တၢ်ကနၣ်လံက့ဘၣ်, နာ်က့သီးဆ့ဝါဒၣ်သးလီၤပှၤန့ၣ်, ယဝဲယကလဲၤအိၣ်ဝဲ, နၤန့ၣ်ဘၣ်ပူလီၤ နမၤတအိၣ်ဘၣ်န့ၣ် တဲနၤ, လီၤတ့အိၣ်လီၤညီန့ၣ်လီၤတကီခံကီ, မ့ၢ်လီၤဝဲတၢ်ဝံၤဒီးယၤ ယကဝံၤလီၤလီၤညါ, အဝဲယိၤတဲဝဲဒၣ်စ့စ့ ပှၤကညီတဲဝဲစ့စ့လီၤဝဲန့ၣ် ယၤန့ၣ် ပှၤကညီတတဲအါဒၣ်ဘၣ်, မ့ၢ်လီၤဝဲတၢ်ဝံၤန့ၣ် ယၤလံ. OK နီၤ ပကလဲၤလီၤ ဒီးထီၣ်စဲးကဲး ပကလဲၤလီၤမ့ၢ်ယကလဲၤ, တၢ်ဒ့စၢၤ 5 ကံလိညါနီၤ အဝဲဟဲလီၤဟးလၢခီၣ်န့ၣ် ပှၤက့ၤထီၣ်ကဒီးလၢခီၣ်လၢ တၢ် 5 ကံလိအတီၢ်ပူၤန့ၣ် ယဲယမၤသ့ဝဲ, ဟဲလီၤတခီလီၤ, ပှၤတဆၢဘၣ် ပှၤဟးတခီၣ်မးမးလီၤ ပှၤတဂၤန့ၣ်, ပှၤထံၣ်အီၤတဘျုးဘီလံ. ကဲ ကဲ ကဲ, လဲၤလီၤ. ပကဟးထီၣ်လွဲၤလီၤ ကၠီဘီလဲၤ, လဲၤထိဧါ ယလဲၤထိဧါ, ယဲယတဝံၤထီၣ်ဘၣ် ယတၢ်မ့ၢ်လီၤတဲာ်ဒီး ဘၣ်ထွဲထီၣ်ကဒီးတဘျီန့ၣ်, လဲၤလံ, ပမီၢ်တကိးသ့ၣ်နီၤ. တၢ်ဘၣ်မတၤဒ်လဲၣ်, ပလၢအလိၣ်ပတၢ်မၤစၢၤဒုး, ဖဲပအိၣ်မူဒံးခါဒုး ပမၤသ့ပဘၣ်မၤ, မၤစၢၤဒုး, နီတမ့ၢ်လၢမၤအိၣ်မဲာ်အိၣ်မံၤအိၣ်သၣ်တမ့ၢ်ဘၣ် ပမီၢ်တကိးသ့ၣ်နီၤ, အဝဲန့ၣ်လိၣ်ဘၣ်ပတၢ်မၤစၢၤနီၢ်ကီၢ်, ကစၢ်ခရံာ်တဲဝဲအံၤနီၤ, သုမ့ၢ်မၤဘၣ်ပှၤဆံးကတၢၢ်လၢယဒီပုၢ်ဝဲၢ်ကျါန့ၣ် မ့ၢ်သုမၤဘၣ်ယၤလီၤ. ဒီးစံးဒီးဝဲတတီၤန့ၣ် တဲဝဲဒၣ်လၢ သးတအိၣ်ဒီး တဲအပျဲၢ်မး အိၣ်ဒီးသုတဘိယူၢ်ဃီဘၣ်နီၤ, သုမ့ၢ်ပှၤဖှီၣ်ဖိယာ်ဖိန့ၣ် အဲၣ်ဒိးတဲဝဲဒၣ်လၢအိၣ်ဒီးသုထီဘိ, အဃိန့ၣ်တၢ်ခွဲးတၢ်ယာ်လၢ ကစၢ်ခရံာ်သိၣ်လိဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ထံၣ်ဒုးပကလဲၤပှ့ၤလၢန့ၣ်နီၤ ပှ့ၤသံဒုးသဲးဖးဒီး သဲးဖးကဲဒီးတၢ်အဲၣ်ဘၣ် တၢ်အဲၣ်ဘၣ်သဲးဖးကဲ အဲၣ်ကျၢၤသးဘၣ် 5 ကံလိဘၣ်လဲၣ်သး အဝဲကၠိမးမူထံ ဒိၣ်မးဒိၣ်လီၤ တၢ်အိၣ်သုးကျၢၢ်ညါ လီၤကၠီဘီ ဟါ အဒၢးဝဲလၢလဲၤပှ့ၤဆိဆီထံၣ်လၢ ကၠီဘီဟဲပှ့ၤန့ၣ် အတၢ်အဲၣ်သီမုၢ်ဆီဒံၣ်လံ ယအဲၣ်ဘၣ်, ကွၢ်တဲလီၤ ကီၢ်ကး ယဃ့အဲၣ်လိာ်ကွဲဒီး အဝဲတဲဝဲငါမ့ၢ်ဝဲ, မၤလါဒံးတဲဝဲ, ကီးနံၤတန့ၢ် ထံၣ်သးလၢပနီၢ်ဆံးခါယဲ, ယဲခါယသးပ့ၤနီၣ်ဝဲနီတဘျီဘၣ်. ပဘၣ်ကဘိလီၤသိ, ဝံၣ်ဒံးဖိ, တၢ်ကူၣ်န့ၣ်ဘၣ်အိၣ်ယဲလၢ, တၢ်ကူၣ်န့ၣ်တထံၣ်ဧါ, မ့ၢ်ဧါ, မၤမ့ၢ်ကပုၢ်ယီၤ, အဒိဘူးဘူးလဲၣ်, မ့ၢ်နီၤ ပကလဲၤကဒါလၢဒၢးလီၤ, မ်ကိးသ့ၣ်နီၤ, ပှၤယခံလၢ ဟဲတုၤလံနီၤ ကိးကၠိကၢ်တကိးဆၢပှၤဘၣ်နီၤ, ကိးဆၢပှၤဘၣ်, ယကလဲၤကွၢ်စူၣ်ဝဲလၢဒၢးဝံၤ, ဘၣ်ဒီးအိၣ်ခိးယၤ, တဲသးက့ၤအိၣ်ခိးနၤလၢဒၢး ယမၢလီၤမၤကဲန့ၣ်, တၢ်လဲၤကိးယၤမ့ၢ်ဘၣ် မ့ၢ်တဘျီတက့ၢ်ဘၣ်, ကွၢ်ဒၢးတရဲမးတအိၣ်ဘၣ်, အတမၤတရဲဂၤသးမၤန့ၢ်အီၤဝံၤလံ, လိၣ်ကစၢ်, တအိၣ်လၢဒၢးတဂၤလီၤတဲဝဲ တဲဝဲသးမ့ၢ်ကွၢ်ထီၣ်သးမိၢ်တၢ်ဂီၤန့ၣ်တၢ်, မ့ၢ်ထံလီၤ, ပှၤလၢတဖျၢၣ်မုၢ်နီၤကွၢ်ခးဒီးသီၣ်ကၢ်နၤ ဘၣ်ဒီးဘၣ်ယိၣ်ဘၣ်ကဲထီၣ်မံက့ၤ, မ့ၢ်ထီၣ်မံတဂၤဒီးဘၣ်ကၠီဘီလီၤ, ဝဲပှၤတ့န့ၢ်အီၤဟံၣ်နီၤ ဆိကမိၣ်, ပှၤဝဲဒၣ်လီၤ, ပှၤလီၤ ထီၣ်ဒ်ဖဲန့ၣ် အိၣ်ဃီ ယကက့ၤဟံးန့ၢ်န့ၢ်ထၢၣ်တဂၤ ကစၢ်ဟံးမူဒါလီၤ, အဝဲမ့ၢ်ခိၣ် ကၢ်ဃ့အီၣ်တၢ်ဂ့ၤနီၢ်ယၤဒံးမဲာ်, ယမ့ၢ်ခိၣ်တအိၣ် ယမၤလၢတီလိၣ်လၢ အဝဲသၣ်ဒၢး, သ့ၣ်မုၢ်ဒၢး, ခုလၢပှၤန့ၣ်နီၤ, တမ့ၢ်လၢပှၤဝံခိၣ်ဒိၣ်ခံချၢဘၣ်ဒ်သိးတဲန့ၣ်, ဘုၣ်ထီၣ်မုၢ်ဂ့ၤမး, အဃိန့ၣ် ယကစးပျးကွၢ်မ့ၢ် အအဲၣ်ဒိးဘုၣ်ထီၣ်ဒံးဧါ, အထီၣ်တ့ၢ်န့ၢ်ပှၤတဲဝဲတၢ်ဟးဟီၣ်တလံၤဟံၣ်ကီၢ်လံ, မၤဘၣ်ဒ်လဲၣ် ဒ်လီၤခီ, မၤဝဲဒီးထံတၢထံဒၢပူၤနီၢ်ကီၢ်ကၢ်န့ၣ် မ့မ့ၢ်လၢအထီၣ်အိၣ်န့ၣ်ဝဲ, ကမၤထီၣ်ဆၣ်ထံဒၢတၢ်တဖျၢၣ်လံ, တၢ်ဟးလီၤအိၣ်ပှၤတ့ၢ်န့ၢ်အီၤမး, အဝဲပှၤ ဒူသဝီခိၣ်နၢ်ယဆိကမိၣ်တၢ်ကတ့ၢ်န့ၢ်အီၤ, ညါမးန့ၣ် အဝဲလၢခီ, မၤဝဲဒီးမ့ၢ်ခိၣ်လီၤ, ယဆိကမိၣ်မုၢ်ဟါလီၤဒ်ဝဲကဘၣ်ဃး, ဒီးနိဟဲလီၤယိာ်ဘုသၣ်လံ, ဟဲလီၤယိာ်ဝဲ, အတၢ်အဲၣ်တီအတၢ်ပဒီအဘုသၣ်နၤဧၢဘၣ်, ကွၢ်ခီလီၤဒံးဝဲန့ၣ် မုၣ်ကနီၤဖိန့ၣ်ခုဒံးခုဒံးဘၣ်, တနၤန့ၣ်ဝဲ, ကလီၤန့ၣ် တဲဝဲန့ၣ် အတၢ်ခိၣ်န့ၣ်ဟ့ၣ်လီၤယၤ, တတဲာ်ဒ်အသးဘျုးအကစၢ်ကဟုဝဲ, ဟ့ၣ်လီၤလဲၣ်, ပှၤတၢ်, ယတနာ်နၤဘှ့ကလာ်န့ၣ်, နတၢ်အိၣ်နာ်က့ၤ နထံၣ်န့ၢ်သီသ့ဒံးဧါ, ထံဂၤဒုးဃုန့ၢ်ဝဲဃဲန့ၣ်, နကလဲၤကွၢ်ကၠူၣ်အကစၢ်ထံၣ်ဧါ, ကစၢ်တအိၣ်လၢမၤဘၣ်ဝဲဒၣ် ယဘၣ်အိၣ်ခိးနၤဖဲ ယဘၣ်လဲၤပိာ်နခံယၤ, အိၣ်ခိးဖဲလဲၣ်နီၤ, တၢ်လဲၤအီၣ်မ့ၤလၢလၢဟးက့ၤလံ ကၠီဘီဧၢ နတၢ်တီဟးက့ၤလံ, အိၣ်တ့ၢ်ဘၣ်ယၤခံက့ၤနီၤ, နလဲၤဖဲလဲၣ် ယတၢ်အဲၣ်တီ, ဟါ, ယတၢ်နၤန့ၣ် နလဲၤဖဲလဲၣ် ယတၢ်အဲၣ်တီ, လဲၤအီၣ်မ့ၤ, အဟဲက့ၤထီၣ် ဖီၣ်စု, က့ၤ, ပှၤပှၤမ့ၢ်နၤဂၤဟးဆူၣ်ဆူၣ်ကမးနၤ, ဟဲအိၣ်နၤလီၤမၢ်ပ့ၤတလီၤ, ဟဲက့ၤနၤလံ, က့ၤနၤ, က့ၤနၤဖဲလၢ, က့ၤနၤလၢ, နလဲၤဃ့ပှၤမုၢ်ဂီၤခီဒီး နမၢဖး, ပတီၣ်ထီၣ်န့ၢ်နၤ, ပတီၣ်ထီၣ်န့ၢ်နၤ တသးတူပသးကညီၤဘၣ်နၤ ယဲအဃိသတးန့ၣ် ပဟဲကၠီန့ၢ်ညီနၤ တထံၣ်ဃီဃီမး, တၢ်မ့ၢ်ဒုးတအါတၢ်စှၤဘၣ်နီၤ ဘုသးခံဖျၢၣ်ဒီး သိခံကိးဆီဒံၣ်တကးလီၤ, အိၣ်ဝဲဒၣ်ယၤဒီး နကၠီကၠီဘီ ဒီး နဖိဒိၣ်ဖိခု လါဖိ, နကွၢ်ယၤဂ့ၤယၤ, မ့ၢ်အီၤ, ပှၢ်တဲဧါ, ဟါ, ယကနၤပှၢ်တဲ, နကွၢ်ယၤမ့ၢ်ဂ့ၤန့ၣ် ကဟဲအိၣ်ဒီးနၤ, ဟဲအိၣ်ဃီဧါ, အတမူတကိးဒ်အကွၢ်ယၤဂ့ၤပှၢ်တဲလီၤ, ဘၣ်ဆၣ်ဒီး သ့ၣ်ညါမ့ၢ်လီၤဝဲတၢ်ဝံၤဒီး ယၤဒုးတကၢၢ်ယံၤဝဲကဝံၤမး, တဲလံဝဲ တဲပှၢ်တဲလီၤ, တဲပှၢ်တဲနီၤ, ဖီၣ်စု တၢ်ပ့ၤနီၣ်ဂ့ၤဒီး ယနစုယစုန့ၣ် ပဆီလၢနဒံးဧါ, ကဲ ကၠီနိ, အဝဲကၠီနိ ဟ့ၣ်လီၤနီၤ, အဝံၣ်မးတၢ်ဒိၣ်အံၤ ဝံၣ်ကနၤလီၤ, အဝဲဒၣ် တဟ့ၣ်လီၤလံမး အဝဲဒၣ် ဖိခုတထၢၣ်ယၤတထၢၣ်, နတၢ်ဟ့ၣ်အိၣ်မနုၤလဲၣ်, ယၤန့ၣ်ဧါ, တၢ်ဟ့ၣ်အိၣ်ဝဲ, ကွၢ်ထံၣ်, ယအဲၣ်ဘၣ်နၤဒိၣ်ဒိၣ်, ယဟ့ၣ်နၤ, မၤန့ၢ်နီၤ, ဆီဒံၣ်တဖျၢၣ်အံၤ မၤက့ၤဧါ, တၢ်လီၤနတၢ်တဲ, သးမုာ်ဘၣ်ကီးဧါ, ယဝဲယဟ့ၣ်နၤအိၣ်ဆီဒံၣ်လီၤ, နမ့ၢ်အီၣ်ဆီဒံၣ်န့ၣ် နီၣ်ဘၣ်ယၤက့ၤနီၤ, တၢ်ပ့ၤနီၣ်ယၤက့ၤအီၤ, လၢခံဟဲအိၣ်နၤဒံး, ကဲ ဒီပုၢ်ဝဲၢ်သ့ၣ်နီၤ ပဟဲတုၤလၢနီၢ်လါဖိဒီး အကစၢ်တအိၣ်ဘၣ်ဒီး ယဘၣ်လဲၤဃုကိးဝဲ ယလဲၤဃုကိးဝဲဟးက့ၤလံ, ကၠီဘီဒီး တၢ်ဃ့အဲၣ်ကဒီးဝဲထံၣ်တၢ်အၢလီၤညီ, ဝဲဒီး ဘၣ်သ့ၣ်သ့ၣ် ပှၤတဲဝဲတၢ်ဂ့ၤတၢ်ဝါအိၣ်ခူသူၣ်အီၤတၢ်ဒ်န့ၣ် ကၠီဘီဧၢ နတသ့ၣ်ညါဘၣ်, အိၣ်ခူသူၣ် ဘၣ်သ့ၣ်သ့ၣ်ပှၤတဲတၢ်ကံးညာ်ဘိၣ်ထူညိန့ၣ် လၢကိးပူၤန့ၣ်ထူဝဲတဲတဘၣ်ဘၣ်, တထံၣ်ကၠိဝဲန့ၣ် မ့ၢ်ထံၣ်ကၠိ ယဆိကမိၣ်လၢကဘၣ်အိၣ်ထူကဲ အဒဲပူၤန့ၣ်, အဃိန့ၣ် ဒီပုၢ်ဝဲၢ်သ့ၣ်နီၤ အဝဲ ဒ်သိးယတဲန့ၣ်နီၤ, ဒီပုၢ်ဝဲၢ်မ့ၢ်ထံၣ်လီၤ clip video တသ့ၣ်ညါဒီး တၢ်သူၣ်အိၣ်သးအိၣ်မ့ၢ်အိၣ်ဒီး မၤစၢၤသ့နီၤ, ဘၣ်မတၤဒ်လဲၣ် ခဲခဲအံၤန့ၣ် အဝဲလဲၤဃု အဝဲလဲၤအီၣ်မ့ၤလၢအမုၢ်ဂၤဒၢး လဲၤဒီးဘၣ်ဘျီဒီးတၢ်အီၣ်တၢ်အီတအိၣ်ဘၣ် ဘုဘ့ၣ်ဘုသးဒီးတအိၣ်က့ဘၣ်, ပမ့ၢ်တကိးမ့ၢ်ဆီၣ်ထွဲအီၤ ဒီးဆဲးကျိးလၢယၤသ့နီၤ, ဆဲးကျိးလၢ အဝဲဒၣ် YouTube channel သ့ဒီးလၢယ Facebook ဒီးသ့စ့ၢ်ကီး, လၢကၠီကၠီဘီအိၣ်ဒီးသ့စ့ၢ်ကီး, အဃိန့ၣ် ပသးခုဒိၣ်မး လၢပကဲထီၣ်တၢ်ဆံးဆံးဖိလီၤ. ဖဲပဂံၢ်ပဘါအိၣ်ဒီးပဘၣ်ဆိၣ်ဂ့ၤဒီးပ သ့ၣ်ညါယွၤကလုၢ်ကထါတဲဝဲ ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်ဒံးန့ၢ်တၢ်ယၤနီၤ. ဖဲလၢပအိၣ်မူဟီၣ်ခိၣ်ချၢဃံတကၠိတလီၢ်အခါန့ၣ် ပအိၣ်မူလၢပကစၢ်ဂီၢ်စ့ၢ်ကီး အိၣ်မူ အိၣ်မူကဲဘျုးစ့ၢ်ကီးလၢပှၤဂီၢ်ဆံးဆံးဖိ မ့ၢ်ကဲထီၣ်ပာ်ထီန့ၣ် အဝဲန့ၣ်မ့ၢ်တၢ်လၢအဂ့ၤနီၢ်ကီၢ်လီၤနီၤ. ဒီး နအီၣ်မ့ၤလၢမနုၤလဲၣ်မကီၢ်, အီၣ်မ့ၤမုၢ်တီၢ်, တဟါညါဒ်နကၠီၣ်ဘၣ်ဝဲဆီဒံၣ်သ့နီၤ, မ့ၢ်ဧါ, ယၤတဂၤဖိလီၤ နာ်က့ခီတၢ်ထီၣ်ဘၣ်ဒံးအီၤ, ယီနက့ၤနသးဖီၣ်ဘၣ် နဆိၣ်ကွဲပခံဒုးပ့ၢ်ဝဲလဲၣ်နၤ, မၤယကဲန့ၣ်တက့ၢ်ဒီး နဒိၣ်တၢ်ဂ့ၤက့ၤဒီး, အိ ဘၣ်ပာ်ခူသူၣ်, မ့ၢ်ပာ်ခူသူၣ်ဘၣ်ဘၣ်လဲၣ်တဲ, မ့ၢ်ပာ်ခူသူၣ်ဘၣ်န့ၣ် ပှၤဟဲထံၣ်အီၣ်နတၢ်သ့, တၢ်နတၢ်တလိၣ်တၢ်နကြဲးတအိၣ်ဝဲနၤ, ပာ်တချုးဘၣ်နီၤ. မုၢ်နီၤ နတဲဝဲကၠိနိထံကနါဖျီၣ်မး, ယဘၣ်ဘၣ်နီၤ. ယဟဲယဘၣ်လိာ်သး ယတထိထံကနါဘၣ်န့ၣ်, ကၠီဘီကးန့ၣ် ကၠီဘီတၢ်ကူးလီၤ. ဒီပုၢ်ဝဲၢ် ဒ်သိးယတဲန့ၣ်နီၤ အဝဲဒၣ်မ့ၢ်အဲၣ်ဒိးဆီၣ်ထွဲမၤစၢၤလၢတၢ်အီၣ်တၢ်အီပှ့ၤသ့ၣ်တဖၣ်ဒီး သ့မးနီၤ, အဝဲဒၣ် သရၣ်ဒဲနံၤ ဟဲဟ့ၣ်ဘၣ်အီၤလံ သရၣ်မုၣ်လါစ့ဖိ သရၣ်မုၣ်လါစ့ဖိဟဲမၤစၢၤဘၣ်အီၤစ့ၢ်ကီး, ဒီးအဝဲယၢၤဘၣ်ဝဲက့ၤ ကတၢၢ်စးဝဲ ယသရၣ်မုၣ်တဂၤန့ၣ် အတၢ်အတဟဲဟးလီၤ, ယတဲသရၣ်မုၣ်ဖဲလဲၣ် ဖဲဒၣ်တၢ်ဒိၣ်တၢ်ဂ့ၤဂ့ၤဂၤန့ၣ် တဲဝဲ, ယနီၣ်တဘၣ်အီၤ သရၣ်မုၣ်လါစ့ဖိမၢ အဝဲပှ့ၤဘၣ်ဝဲမံၤယၢၤဘၣ်ဝဲ, အဃိသတးန့ၣ် ပစံးဘျုးဘၣ် ပှၤကိးဂၤဒဲးလၢအမၤစၢၤတ့ၢ်လံ နီၢ်လီၤဖိ, သရၣ်ဒဲနံၤမ့ၢ်ဂ့ၤ သရၣ်မုၣ်လါစ့ဖိမ့ၢ်ဂ့ၤ ဒီးဒီပုၢ်ဝဲၢ်လၢ အအိၣ်လၢ ကီၢ်သၢဘ့ၣ်တဘ့ၣ်လၢအဆှၢဃီၤယူၢ်ဃီၤစုတၢ်မၤစၢၤ, ယွၤကဆိၣ်ဂ့ၤက့ၤသုအဒိၣ်မုၢ်, မ့မ့ၢ်ဝဲဒၣ်ဒီး ထိၣ်ဒိၣ်ဒံၣ်ဒိၣ် ထိၣ်ဆံးဒံၣ်ဆံးလီၤ. မ့ၢ်ဧါလၢဖိ, ပကဟ့ၣ်နၤဒ်သိးပှၤဂၤဟ့ၣ်ပဟ့ၣ်တန့ၢ်ဘၣ်. အဃိန့ၣ် အိၣ်ဝဲဒၣ် ကၠိနိ မ့မ့ၢ်ယကွၢ်ဒီး သရၣ်မုၣ်လါစ့ဖိဒီး လၢဖိဒီး အဒိၣ်တၢ်ဂ့ၤဒ်သိးလီၤ. ဂ့ၤဒ်သိးလီၤ. မ့ၢ်မ့ၢ် ဆိကမိၣ်လၢဖိကလဲၤလၢမဲာ်ညါကဲ တၢ်ဘျုးဒိၣ်မးလီၤ တတဲအါလၢၤဘၣ်. မ်ယွၤဆိၣ်ဂ့ၤ နၤန့ၣ်, နဲဒၣ်နတဃု, နဲနဟးဃုအီၣ်နခုနၤန့ၣ်, လၢညါ, နတဲ, နဘုၣ်ထီၣ်တကဲလၢၤဘၣ်. အဒိ, အဒိ, ဖဲတဒု, ဖဲတဒု, ဖိခံဒုဖိထီၣ်ဖိန့ၣ်, အဒိဒၣ်တၢ်ဆိၣ်ဂ့ၤဆိၣ်ဝါမ့ၢ်ဘၣ်နၤ နဘုၣ်ကမုာ်ဧါ, တဲ, မုာ်, အဃိန့ၣ်တၢ်လၢနဘုၣ်ထီၣ်န့ၣ် အကဲဒ်သိးနပာ်ခိၣ်စ့ယံၤနၤ, လၢအပူၤကွံာ်န့ၣ် နဘုၣ်ထီၣ်န့ၣ်, ထီၣ်ဖိလီၤမဲာ်လီၤမဲာ်လီၤမဲာ်ဒူၣ်န့ၣ်, ပှၤဟ့ၣ်က့ၤနၤ, ပှၤဟ့ၣ်နၤနဘုၣ်လီၤဘျ့ထီၣ်ဘျီ နဆါန့ၢ်ဘၣ်တစ့ယံၤန့ၣ်ဧါ, အဃိဒၣ်န့ၣ်, အဂ့ၤလီၤ. အပီၤ, တရံးန့ၣ်, ဟးန့ၢ်လၢတလးလံဒီး, အသံန့ၣ်နဟီၣ် မ့ၢ်ဝဲ, နလဲၤခူၣ်လီၤက့ၤလီၤ. မ့ၢ်ဝဲ, မ့ၢ်ဝဲ, ဒီပုၢ်ဝဲၢ်ပတတဲအါလၢၤဘၣ်. အဝဲန့ၣ်မ့ၢ်တၢ်ခွဲးတၢ်ယာ်လၢပဒီပုၢ်ဝဲၢ်အါဂၤအဂီၢ်လၢ အမ့ၢ်အဲၣ်ဒိးယူၢ်ဃီၤအစုတၢ်မၤစၢၤမး ဝဲဒၣ်န့ၣ်လၢ ဒ်နိအဖိခု အထဲနီၢ်ခၢၣ်စးတကဲးဖိနီၤ ပမၤဖဲပမၤသ့ခံနံၣ်ဖိလီၤ. အဃိန့ၣ် ပဆၢဂ့ၤဆၢဝါဒီးစံးဘျုးဒီပုၢ်ဝဲၢ်လၢကွၢ်ပှၤသ့ၣ်တဖၣ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.